ကစီၣ်တခါနီၤ. တၢ်တနံၤညါလါထီၣ် 4 သီနီၤ, ယဟဲလီၤဝဲဒၣ်လၢဝ့ၢ်မဲၢ်ဆီးအပူၤဒီး ယထံၣ်ဝဲဒၣ်မီတကါသ့ၣ်တဖၣ်န့ၣ် ဟဲအိၣ်ခိး ဘိလီၤသိ တခိၣ်တခိၣ်တခိၣ်န့ၣ် ဖးထီတမူတကိးသ့ၣ်နီၤ, လၢသိစဲန့ၣ် တဘျုးဖျၢၣ်ညါလၢဝ့ၢ်မဲၢ်ဆီးပူၤန့ၣ်နီၤ, ယထံၣ်ဝဲဒီးယဒိပာ်ဃာ်တၢ်ဂီၤမူနီၤ, ယဟဲဒီးသရၣ်ဒဲန့ၣ်, သရၣ်ဒဲန့ၣ် ယခိးတဲ, ယခိးဒိနီၤ. သိဒုးအပှ့ၤဒုးတထီၣ်ဒံးဘၣ်, ဘၣ်ဆၣ်သနာ်က့ခီဒုး ခါဆူညါဒုးအပှ့ၤကထီၣ်အဒုးပတသ့ၣ်ညါဒံးဘၣ် တမူတကိးသ့ၣ်နီၤ. ဘၣ်ဆၣ်သနာ်က့လၢယိၤပဒိၣ်ဒုးတဲဝဲဒၣ် ကိၢ်တဂ့ၤမး, သိပှ့ၤန့ၣ် အတထီၣ်လီၤဘီလီၤမုၢ်ဘၣ်, ဒီးတကးဒံးဘၣ် ယိၤကီၢ်န့ၣ် သိန့ၣ်ယၢဒံးနီၤ, သိန့ၣ်ယၢဒံး ကီၢ်ခိၣ်လၢမ့ၢ်ဝဲဒၣ် အနုထံ ချၣ်ဝံရကူၣ်န့ၣ်နီၤ, တဲဝဲဒၣ်ကိၢ်တဂ့ၤ. OK တမူတကိး ကလဲၤဒုးကွၢ်သုလၢတၢ်ဂီၤမူတခါအံၤနီၤ. ကဲ, ယတၢ်ဆဲးအီၤဒိတကဲ, ကဲ ကဲ ပုၢ်ဝဲၢ်ဖိ, တခီညါအံၤ သိဆါလၢမဲၢ်ဆီးပူၤန့ၣ် ပှၤဘိသိအါလၢန့ၣ်လၢန့ၣ်လၢန့ၣ်, ထံဂၤန့ၣ် ကတ့ၢ်လံန့ၣ်, သိဆါလၢမဲၢ်ဆီးန့ၣ် ပှၤဘိသိအါမး, ပှၤဘၣ်ယိၣ်ဝဲဒၣ်လၢသိန့ၣ် အတယၢလၢၤဘၣ် မ့ၢ်ကလဲၤခီလဲၤသ့ၣ်ညါဘၣ်, ကွၢ်ပၠးကွၢ်အံၤ ကွၢ်ပၠးကွၢ်အံၤနီၤ, အံၤသိဆါတခိၣ်တဖျၢၣ်ဘၣ်ကၢ်, အံၤကွၢ်မီတကါရဲၣ်လီၤသးကဘိလီၤသူလဲၤလဲၤလီၤအံၤ, သုကွၢ်သုကွၢ်အံၤ ပၣ်ဒီးပယီၤကါ ပၣ်ဒီးယိၤကါ ပယီၤကါ, ယိၤကါပယီၤကါ ကျဲကျီၣ်လိာ်သးကယၢ်ပာ်, အဝဲအံၤန့ၣ် ဘၣ်ကၢ်, မ့မ့ၢ်လၢပီတီထီမုၢ်ကီၢ်န့ၣ် အအိၣ်ယံၤတၢ်မတၤလီၤစှၤက့ၤ ပီတီထီန့ၣ်လၢမဲာ်ညါတဖျၢၣ်, ပီတီထီလၢတၢ်မဲာ်ညါတဖျၢၣ်အံၤ နာ်က့အိၣ်ယံၤအံၤ, သုကွၢ်ပှၤနီၤ အံၤ သုကွၢ်ပၠးကွၢ်အံၤ, သိဆါ သိဆါ ယဆိကမိၣ်သးဘၣ်ဒီးလၢအဝဲလီၤစှၤထီၣ်တကဲးန့ၣ် လၢအဝဲ ဘၣ်တနီၤနီၤန့ၣ် ပှၤတဟ့ၣ်အသုဝဲသ့ၣ်တဖၣ်တၢ်ခွဲးတၢ်ယာ်လၢကဘၣ်ဘိအါအါဘၣ်မး. OK, တၢ်တကွံာ်မၤဆိဘၣ်စၢၤခဲခဲအံၤ, ခဲကမးပကလဲၤကွၢ်သိဆါလၢဂၤအိၣ်ဒံးဘျုးဘျုးဒံး, ကဲ လၢတဖျၢၣ်ဒီး တၢ်တဖျၢၣ် SO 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 လီၢ်လံၤ, အံၤနာ်က့ပှၤဟဲဘိလီၤသိအခံအိၣ်လၢတၢ်ချၢယံၤအံၤ, အနီၢ်ကီၢ်န့ၣ် တမၤဘူသးယံၤဘၣ်အံၤ အနီၢ်ကီၢ်န့ၣ် ဒီပုၢ်ဒီဝဲၢ်သ့ၣ် ယကတဲပၠးသု ဘၣ်လၢမဲာ်ကလၤန့ၣ် ဒိတၢ်ခါန့ၣ်, သိ ပှၤဟဲဘိလီၤသိလဲၤလဲၤခိၣ်ကတ့ၢ်လီၤအံၤ, ဒ်သိးယတဲလီၤ ပၣ်ဒီးယိၤကါ ပၣ်ဒီးပယီၤကါကယၢ်ပာ်လီၤ, တၢ်ဝဲအံၤ တၢ်ဖးဒိၣ်ဘ့ၣ်ယိၣ်နၤကမ့ၢ်ပယီၤကါလီၤအံၤ ဖးဒိၣ်ဟဲဘိလီၤသိ ယတဲနၤ, ပှၤမ့ၢ်မၤဃံးထီၣ်ပှၤကတၢၢ်, ပှၤမ့ၢ်တအဲၣ်ပယီၤဟဲဘိလီၤသိလၢၤဘၣ်ကကွၢ်ယၤပှၤဒူၣ်အံၤ, အခိၣ်ဆၢၣ်လီၤတၢ်ဒူၣ်အံၤမ့ၢ်တဲလိၤ, OK, ပၠးဂုာ်ဒီပုၢ်ဒီဝဲၢ်လၢ အဝဲဒၣ်အနီၢ်ကီၢ်န့ၣ် ယိၤပဒိၣ်န့ၣ် မၢလီၤဃာ်ဝဲဒၣ်တဲဃာ်ဝဲဒၣ်ရုရုလီၤ, သိတလၢၤဘၣ် တၢ်ကိၢ်တၢ်ဂီၤတအိၣ်ဘၣ် သုတဘၣ်လဲၤဘိလီၤပာ်သုသိတဂ့ၤ ယိၤပဒိၣ်န့ၣ် မၢလီၤဃာ်ကန့ၣ် တဲဃာ်မးမးလီၤ ဘၣ်ဆၣ်သနာ်က့ဒီး ပှၤလဲၤဘိလီၤ ကနၣ်တသ့ဘၣ်, OK, တၢ်ဘၣ်ယိၣ်တအိၣ်ဘၣ် မ့မ့ၢ်ယဲဒၣ်ဒုး ဘၢဘၢလီၤ, တၢ်ဘျုး.